ဒီပုၢ်ဒီဝဲၢ်နံၤလၢအဂ့ၤကိးဂၤဒဲးမ့ၢ်နီၤ, တနံၤညါအံၤဒုး လၢကီၢ်မုၢ်နုာ်ကီၢ်အမဲရကၤဒီးအိၣ်ဘှံးနံၤမ့ၢ်နီၤ, လၢပှၤလၢအစူၢ်ဝဲနာ်ဝဲ ခရံာ်တဖၣ်ဒီးတနံၤညါလဲၤဘူၣ်လဲၤဘါဝဲအိၣ်ဝဲ, အဃိသတးဒီးတနံၤညါအံၤဒုး တၢ်ကစီၣ် တၢ်ဂ့ၢ်တၢ်ကျိၤလၢယကဟဲပာ်ဖျါထီၣ်ဒီး ယဆိကမိၣ်ဒီး ပှၤတနီၤနီၤဒီးသးကဘၣ်ဒိကအိၣ်, တနီၤနီၤဒီးကပှံၢ်ထီၣ်တၢ်ကအိၣ်, တနီၤနီၤဒီးကလဲၤဝဲဒၣ်လၢ အဝဲကခီၣ်ဆၢဝဲဒုးကအိၣ်လီၤတံၢ်လံ, ယသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ယကတဲတၢ်လၢအမ့ၢ်အတီလီၤ. ဒီးယကပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ် လၢဘၣ်ထွဲဘၣ်ဃးဝဲဒၣ်ဒီးတၢ်ကစီၣ်တၢတခါန့ၣ် စးထီၣ်ဝဲလၢ လါ December တချုးအလၢာ်ဘၣ် လါ 2022 အခါ သုးက့ 7 ထုးထီၣ်ဘိးဘၣ်ရၤလီၤဝဲ Liberal တဘ့ၣ် ဒီးအဝဲသ့ၣ်ပာ်ဝဲဒၣ်တၢ်ခူသူၣ်တခါအံၤနီၤ, ဒီးကတၢၢ်တၢၢ်န့ၣ် တၢ်ဟူးတၢ်ဂဲၤတုၤဝဲဒၣ်လၢ လါအ့ဖြ့ၣ်အပူၤန့ၣ် တၢ်လဲၤထီၣ်လဲၤထီတအိၣ်ဘၣ်မဲာ်ညါ, ဆိကမိၣ်တၢ်ဂ့ၢ်ဝဲဟီဒီး ဒုၣ်ဒါသ့ၣ်ညါဝဲလၢာ်လံ, မၤသကိးဒုၣ်ဒါတၢ်ဂ့ၢ်တၢ်ကျိၤ ဒီးအဝဲသ့ၣ် တၢ်အိၣ်သးတခါ, ဒီးခံခါတခါန့ၣ်န့ၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ KTLA ဒီး KNDO သုးကျိၤလၢအမ့ၢ်ဝဲဒၣ် ဗံနိၣ်သုးကျိၤ သုးခိၣ်ဝ့မ့ၣ် ဒီးပှၤသ့ၣ်တဖၣ် သုးကျိၤဒီတဘိလၢ ဟဲက့ၤပာ်ဖှိၣ်သးဒီး အဝဲ Cobra သုးကျိၤ လၢသုးခိၣ်တးဘီဒီး ဒုးအိၣ်ထီၣ်ဝဲသုးကျိၤ အဒ့ခံဒ့ တၢ်ဂ့ၢ်တၢ်ကျိၤဒီးတၢ်ဒုးကဲထီၣ်ဝဲဒၣ်မဟါကတနံၤ ဒီးတနံၤညါလီၤမ့ၢ်နီၤ, လၢဒိၣ်ဒိၣ်မုၢ်မုၢ်လၢ အဝဲဒၣ် ရၤမတံအဝ့ၢ်ကပၤလၢမဲၢ်ကနဲတကပၤ, ဒီးလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်ကစီၣ်လၢတၢ်သ့ၣ်ညါထွဲက့ၤဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢ The Voice of Spring တၢ်ကစီၣ်ပာ်ဖျါထီၣ်ဝဲဒၣ်လၢ အဝဲဒၣ် ဖဲလါအ့ဖြ့ၣ် 4 သီ လါအ့ဖြ့ၣ် 9 သီ 2023 နံၣ် ပှၤလၢကူၣ်က့ၤခးကဒါက့ၤဝဲဒၣ် Lion Battalion သုးကျိၤပာ်ဖှိၣ်န့ၣ်မ့ၢ်ဝဲဒၣ် KNU သုးက့ 7 အဝဲဒၣ် အဝဲ KNU ဖၣ်ကီၢ်ရ့ၣ် သုးက့နီၣ်ဂံၢ် 7, KNLA သုးက့နီၣ်ဂံၢ် 7 အဒုးယၤခိၣ်ဒီး သုးက့ခိၣ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီး GOC အဝဲသုးရိၣ်မဲခိၣ်ကျၢၢ် Johnny အတၢ်ကူၣ်သ့ၣ်တဖၣ်အဂ့ၢ်အကျိၤ လၢဖျါထီၣ်ဝဲဒၣ်လၢ The Voice of Spring တၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢတခါ တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ဆိကမိၣ်ဒီပုၢ်ဒီဝဲၢ်တဖၣ်ကနၣ်မ့ၢ်ထံမ့ၢ်နီၤ, အဝဲန့ၣ်ဒီး အဝဲ ဒ်တၢ်ကစီၣ်ပာ်ဖျါဝဲအသိးဒီး ပကပာ်ဖျါလိၤလိၤလီၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်ပာ်လီၤဝဲဒၣ်န့ၣ် တံာ်တာ်ဝဲဒၣ်လါလွံၢ်ဘ့ၣ်လံ လၢသုးက့ 7 အဝဲသ့ၣ်ပာ်ဝဲဒၣ်တၢ်ရဲၣ်တၢ်ကျဲၤတၢ်ဟူးတၢ်ဂဲၤ ဘၣ်ဆၣ်သနာ်က့ဒီး တၢ်ဟူးတၢ်ဂဲၤသ့ၣ်တဖၣ်အံၤ တလဲၤသးလၢအဂ့ၢ်အဝီဘၣ်ဒီး တၢ်အိၣ်သးသ့ၣ်တဖၣ်အံၤန့ၣ် လဲၤသးလၢအဂ့ၢ်အဝီဘၣ်နီၤ. KNU ဖၣ်ကီၢ်ရ့ၣ် KNLA သုးက့နီၣ်ဂံၢ် 7 ဒီတဘ့ၣ်တၢ်အိၣ်ဖှိၣ်တၢ်ဆၢတဲာ်ဖဲ အဝဲဒၣ် လါ December အဝဲဒၣ် လါ December 25 သီ 26 သီနံၤ လၢ 2022 အခါ လံာ်ဘိးဘၣ်ရၤလီၤဝဲအံၤ ထလၢက့ၤအသးလွံၢ်လါဃၣ်ဃၣ်လံ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ဆၢတဲာ်သ့ၣ်တဖၣ်ခဲလၢာ်ခဲဆ့ လၢသုးက့ 7 ဒီတဘ့ၣ်အပူၤ တၢ်ဂ့ၢ်ခဲလၢာ်အိၣ်ဝဲဒၣ် 11 ထံၣ် အဝဲတၢ်ဂ့ၢ်တၢထံၣ်န့ၣ် သုးရ့ၣ် 19 ဒီးသုးရ့ၣ် 22 အပှၤယဲၢ်ဂၤစုာ်စုာ် ကဘၣ်လဲၤဟံးမူဒါဒီး မၤပှဲၤထီၣ်က့ၤအဂံၢ်အဘါလၢ တၢ်ကြဲၢ်ကီၢ်ဆၣ်ကရူၢ်, ဒီးပှၤလၢအကဘၣ်လဲၤတီခိၣ်ရိၣ်မဲ တၢ်န့ၣ်မ့ၢ်ဝဲဒၣ်သုးရ့ၣ် 19 အပှၤန့ၣ်လီၤ. နီၣ်ဂံၢ်ခံ သုးရ့ၣ်တဖၣ်ကမၤလီၤတံၢ်က့ၤ အစုကဝဲၤကျိချံပှၤသးစရီဝံၤ ဆှၢထီၣ်က့ၤဆူသုးက့, သုးက့ကမၤလီၤတံၢ်ဝဲ, ကမၤလီၤတံၢ်ဝံၤ ကမၤပှဲၤန့ၢ်က့ၤသုးရ့ၣ်, သုးရ့ၣ်တဖၣ်ကပာ်ဝဲဒၣ်လၢတၢ်ပာ်ကီၤအလီၢ်, ကပာ်ကီၤ ခီပညီပာ်ဖှိၣ်လၢတၢ်ပာ်ကီၤဒီး ကျိချံမ့ၢ်လိၣ် တၢ်ကထုးထီၣ်ဒီးဒၣ်ဝဲလၢသုးရ့ၣ်တဖၣ်အပူၤန့ၣ်လီၤ. နီၣ်ဂံၢ်သၢ, 2022 လါ December အလၢာ် သုးရ့ၣ်တဘ့ၣ် ကဘၣ်ဆှၢထီၣ်အပှၤ တဂၤစုာ်စုာ် လၢသုးက့လၢကဘၣ်ဟဲထီၣ်ဘှီလီၤဒီးတၢ်မၤလိန့ၣ်လီၤ. နီၣ်ဂံၢ်လွံၢ်, လါမ့ၤထီၣ်န့ၣ် လါမ့ၤထီၣ် 2022, 2023 အနံၣ် သုးက့ နနဖ ကအိးထီၣ်ဝဲဒၣ်တၢ်မၤလိအဃိ, သုးရ့ၣ်တဖၣ်ကဘၣ်ဆှၢထီၣ်အပှၤတုၤအတုၤ, သုးရ့ၣ် 19 တဂၤ, သုးရ့ၣ် 22 တဂၤ, ဂၢၤသးသုးရ့ၣ်ယဲၢ်ဂၤ, ဂၢၤသးသုးရ့ၣ်ယဲၢ်ခံဂၤန့ၣ်လီၤ. နီၣ်ဂံၢ်ယဲၢ်, မ့ၢ်လၢသုးက့တၢ်သိၣ်လိမူဒါခိၣ် လိၣ်ဘၣ်တၢ်သိၣ်လိသရၣ် စီၤဘါဘု, စီၤဝါဘု, စီၤဆါဘု, စီၤဆါဘု, သုးရ့ၣ် 101 လၢကဆီတလဲအလီၢ်ဒီး မၤစၢၤက့ၤတၢ်လၢ သုးက့တၢ်သိၣ်လိအဃိ, သုးက့ ကဃ့ထီၣ် ကပတံထီၣ်န့ၢ်အဝဲလၢ လံာ်တၢ်ကွဲးဆူသုးရ့ၣ်န့ၣ်လီၤ. နီၣ်ဂံၢ်ဃု, ကသံၣ်သရၣ်လၢအဘၣ်လဲၤအိၣ်မူဒါလၢတၢ်မဲာ်ညါတဖၣ် ကဘၣ်လဲၤအိၣ်မူဒါ လွံၢ်လါပှဲၤပှဲၤ, တၢ်မ့ၢ်လဲၤဆီတလဲအလီၢ်မး ဟးက့ၤက့ၤသ့န့ၣ်လီၤ. နီၣ်ဂံၢ်နွံ, သုးက့ သုးကသံၣ်သရၣ် သုးခိၣ်ဖိစီၤဂ့ၢ်ကီၢ်ထူ, စီၤဂ့ၢ်ကီၢ်ထူ ဒ်ကီၢ်ရ့ၣ်ဆူၣ်ချ့တၢ်မၤစၢၤတၢ်သိၣ်လိအဖီခိၣ် လဲၤမၤစၢၤကီၢ်ရ့ၣ်တၢ်မၤစၢၤ ကတီၢ်ပှဲၤထီၣ်လံအဃိ လါ December အလၢာ် ကဘၣ်ဟဲက့ၤအိၣ်က့ၤမူဒါလၢသုးက့ဝဲၤဒၢးန့ၣ်လီၤ. အဝဲန့ၣ်လၢ 2022 လါ December တလါန့ၣ် အတၢ်ဂ့ၢ်န့ၣ်စးလီၤ. ဒီးနီၣ်ဂံၢ် 8, သုးရ့ၣ်လၢအဘၣ်လဲၤဟံးမူဒါ ဆီတလဲအလီၢ်လၢတၢ်မဲာ်ညါသ့ၣ်တဖၣ် အကစၢ်ကဘၣ်လဲၤစိာ်ဃုာ်ဒီး အစဲးကတိၤတၢ် စံးဆံးဖိဒၣ်ကစၢ်ဒၣ်ဝဲန့ၣ်လီၤ. နီၣ်ဂံၢ် 9, သုးက့ 7 ပသုးပီးလီမၤစၢၤခိၣ် မ့ၢ်လၢအကစၢ်ဃ့အိၣ်ဘှံးလံအဃိ, ဖဲပသုးက့တၢ်အိၣ်ဖှိၣ်အနံၤ ပသုးက့ခိၣ်နၢ်တဖၣ်ဆၢတဲာ်ဝဲလၢ ပဒုးအိၣ်ဘှံးအီၤန့ၣ်လီၤ. ပှၤလၢအကဲထီၣ်က့ၤသုးက့ 7 ပသုးပီးလီမၤစၢၤခိၣ်မ့ၢ်ဝဲ သုးခိၣ်စီၤစးဘး, သုးက့ ပသုးပီးလီမၤစၢၤခိၣ်ခံ တခီမ့ၢ်ဝဲသုးခိၣ်ဂီၢ်ဂ့ၢ် စီၤသံၣ်ထူ, စီၤသီသံၣ်ထူန့ၣ်လီၤ. နီၣ်ဂံၢ် 10, သုးရ့ၣ်ခိၣ်ခံ, သုးရ့ၣ်ဝဲၤဒၢးအခိၣ်တဖၣ် ကကွဲးတၢ်စံၣ်စိၤတဲစိၤဒီး တၢ်ပၢၢ်ဆၢအတၢ်လဲၤခီဖျိတဖၣ် ဒ်သိးဖိလံၤလၢလီၢ်ခံတဖၣ် ကသ့ၣ်ညါခိၣ်နၢ်တၢ်လဲၤခီဖျိအဂီၢ်, ဒီးကဆၢထီၣ်ဘၣ် ကဆၢထီၣ်ဘၣ်လၢသုးက့ဝဲၤဒၢးန့ၣ်တက့ၢ်. နီၣ်ဂံၢ် 11, ဖဲပသုးက့တၢ်အိၣ်ဖှိၣ်ဝံၤအနံၤ ပသုးက့ခိၣ် ဒီးသုးရ့ၣ်ခိၣ်နၢ်တဖၣ် ပဒုးအိၣ်ထီၣ်သုးကျိၤလၢကဟူးဂဲၤဝဲလၢသုးက့ 7 ဟီၣ်ကဝီၤပူၤ သုးကျိၤခံဘိ, နီၣ်ဂံၢ် 1, သုးကျိၤ 1, တီဒီမုၢ်ထီၣ်သုးကျိၤ, သုးရ့ၣ် 21, သုးရ့ၣ် 22, သုးရ့ၣ် 101, ဂၢၤသးသုးရ့ၣ် 5, သုးရ့ၣ်တဘ့ၣ် ကဘၣ်ဆှၢထီၣ်အပှၤ 13 ဂၤ, ကဘၣ်ဆှၢထီၣ်အပှၤ 13 ဂၤဒီး သုးက့သးဝးခးအပှၤဃိးဂၤ, သုးကျိၤခိၣ်မ့ၢ်ဝဲသုးခိၣ်ဒ့ၣ်ငါဒီးသုးခိၣ်ဖးဒါ, တၢ်ပာ်ဖှိၣ်အသးအလီၢ်န့ၣ်မ့ၢ်ဝဲဖဲကါထၣ်သဝီ. နီၣ်ဂံၢ် 2, တီနီၢ်မုၢ်နုာ်သုးကျိၤ, သုးရ့ၣ် 19, သုးရ့ၣ် 22, သုးရ့ၣ် 24, သုးရ့ၣ် 101, သုးရ့ၣ်တဘ့ၣ် ကဘၣ်ဆှၢထီၣ်ဝဲအပှၤ 13 ဂၤ, မ့မ့ၢ်သုးရ့ၣ် 19 န့ၣ် ကဘၣ်ဆှၢထီၣ်ဝဲလၢအသုး ကဘၣ်ဆှၢထီၣ်ဝဲ သုးအဃိ, ကဘၣ်ဆှၢထီၣ်ဝဲ အဝဲသုးကျိၤခိၣ်, သုးကျိၤခိၣ်ခံအဂီၢ်အဃိ တဲဝဲဒၣ်, ခီဖျိလၢကဘၣ်သုးဆှၢထီၣ်ဝဲအပှၤလၢ မ့ၢ်သုးရ့ၣ် 19 န့ၣ် ကဘၣ်ဆှၢထီၣ်အပှၤလၢ သုးကျိၤခံအဂီၢ်န့ၣ် အပှၤခဲလၢာ်န့ၣ် 21 ဂၤ ကဘၣ်ဆှၢထီၣ်ဝဲ, သုးကျိၤခိၣ်မ့ၢ်ဝဲ သုးခိၣ်န့ၢ်ဝါဒီးသုးခိၣ်ခုၣ်ထီ, တၢ်ပာ်ဖှိၣ်အလီၢ် မဲၢ်ပြဲးခံ, တိၢ်နီၣ်သုးကျိၤတဖၣ်ကဘၣ်စးထီၣ်ဟးဝဲဒၣ်ဖဲ အဝဲဒၣ် လါ January 1 သီ 2023 အတီၢ်ပူၤ လဲၤမ့ၢ်တုၤတၢ်ပာ်ဖှိၣ် ကဘၣ်ဒုးသ့ၣ်ညါဆူသုးက့ဝဲၤဒၢးဝံၤ ကဘၣ်အိၣ်ခိးကနၣ်က့ၤဝဲဒၣ်တၢ်နဲၣ်လီၤလၢသုးကျိၤတဖၣ်ကဘၣ်မၤဝဲန့ၣ်လီၤ. အဝဲန့ၣ်သုးက့ 7 လၢအပူၤကွံာ်, ဒီးပကလဲၤကဒီးလၢ ပကလဲၤကဒီးဝဲဒၣ်လၢတၢ်ဂ့ၢ်တၢ်ကျိၤခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤခံခါတခါန့ၣ် လါအ့ဖြ့ၣ်ထီၣ်ဝဲဒၣ် 9 သီ 2023 နံၣ် KTLA Vino သုးကျိၤဟဲပာ်ဖှိၣ်ထီၣ်အသးဒီး KNLA Cobra သုးကျိၤ, သုးကျိၤဒီတဘိခဲလၢာ်, ဒီး KTLA Vino သုးကျိၤဒီး Cobra သုးကျိၤ, ဒီးသုးမီၤစိရိၤတၢ်ဒုးဆူၣ်ထီၣ်ဝဲဖဲရၤမတံ ရၤမတံတၢ်ပၢဟီၣ်ကဝီၤအဘၢၣ်စၢၤန့ၣ်လီၤ. ခီပညီ တၢ်ဒုးအီၤတဆူၣ်ထီၣ်စ့ၢ်ကီးမ့ၢ်နီၤ. စးထီၣ်လါအ့ဖြ့ၣ် 6 သီ 2023 နံၣ် KTLA Vino သုးကျိၤဒီတဘိလၢာ် ဟဲပာ်ဖှိၣ်ထီၣ်အသးဒီး KNLA Cobra သုးကျိၤန့ၣ်လီၤ. ခီဖျိလၢ ခီဖျိ ခီဖျိသုးကျိၤဖးဒိၣ်လၢအမံၤဟူသၣ်ဖျါ ဟူးဂဲၤဝဲလၢသုးက့ 6 ဟီၣ်ကဝီၤပူၤ သုးကျိၤခံဘိပာ်ဖှိၣ်ထီၣ်အသးဒီး တၢ်ရဲၣ်တၢ်ကျဲၤဒီး တၢ်မၤဘၣ်က့ၤသုးကျိၤတၢ်ဟူးတၢ်ဂဲၤဒ်အမ့ၢ်ဝဲ သုးကျိၤခိၣ် သုးကျိၤ 1 ဒီးသုးကျိၤ 2, Cobra သုးကျိၤဒုးယၤခိၣ်ဒိၣ်ကတၢၢ် ပှၤဖီၣ်ပျံၤသုးခိၣ်စီၤတၢ်ဘီ, သုးကျိၤ 1 သုးကျိၤခိၣ် သုးခိၣ်စီၤစီကီၢ်, သုးကျိၤ 1 သုးကျိၤခိၣ် 2 သုးခိၣ် အဝဲဘၣ်တၢ်ကိးမံၤလၢတွ့ၣ်တ့ဒီး ဘၣ်တၢ်ကိးမံၤက့ၤကီးလၢစီၤဘျုးဒိၣ်မ့ၢ်နီၤ, sorry, နထံယွၤဒီး တၢ်ကိးမံၤစ့ၢ်ကီးလၢစီၤဘျုးဒိၣ်နီၤ, တၢ်ကိးအမံၤစ့ၢ်ကီးလၢသုးခိၣ်စီၤဘျုးဒိၣ်, ဒီးမ့မ့ၢ်လၢသုးကျိၤခံ သုးကျိၤခိၣ်အီၤဒုန့ၣ် သုးခိၣ်စီၤဝ့မ့ၣ်, ဒီးသုးကျိၤခိၣ်ခံအီၤဒုန့ၣ် သုးခိၣ်စီၤည့ဆါဝ့မ့ၢ် ည့ဆါဝ့န့ၣ်လီၤ. ဒီးစးထီၣ်ဖဲ လါအ့ဖြ့ၣ် 9 သီ 2023 ကညီကီၢ်စဲၣ်ရၤမတံဝ့ၢ်အကပၤ မဲၢ်ကနဲသဝီ သုးမီၤစိရိၤ BGF သုးပာ်ဖှိၣ်ဒီး Cobra Vino သုးကျိၤသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးဆူၣ်ထီၣ်ဝဲန့ၣ်လီၤ. တဲဝဲဒၣ် တၢ်ဒုးစးထီၣ်ဝဲဒၣ်ဖဲ လါအ့ဖြ့ၣ် 9 သီ 2023 ဂီၤခီ 9 နၣ်ရံၣ်အဆၢကတီၢ် ရၤမတံ တၢ်ကူၣ်လဲၤမၤကၤဟီၣ်ကဝီၤ မြဝတီ ကုန်သွယ်ရေးဇုန် အကပၤ ဖဲမဲၢ်ကနဲသဝီပူၤ Cobra သုးကျိၤသုးဒ့ 4 ဒီး သုးဒ့ 5 ဒီး Vino သုးကျိၤပာ်ဖှိၣ်ထီၣ်အသးဒီး တၢ်ဒုးကဲထီၣ်ဝဲဒီး သုးမီၤစိရိၤဖီလာ် ကသံၣ်မူၤဘှီးသုးပာ်ဖှိၣ် BGF သုးတဖၣ်န့ၣ်လီၤ. တဲဝဲဒၣ် တၢ်ကဲထီၣ်သးတၢ်ဂ့ၢ်ဖဲလါအ့ဖြ့ၣ် 9 သီ 2023 နံၣ်န့ၣ် တၢ်ဂ့ၢ်ဟဲကဲထီၣ်သးဒ်အံၤ, တၢ်ကဲထီၣ်သး သုးမီၤစိရိၤ အကဘီယူၤတဖၣ်န့ၣ် ဟဲစးထီၣ်ကွၢ်ဃုာ်တၢ် ဟဲစၢ်ကွၢ်တၢ် ဒီးဘၣ်ဆၣ်သနာ်က့ တဲဝဲသုးမီၤစိရိၤကဘီယူၤတဖၣ်န့ၣ် တခးလီၤတၢ်ဘၣ် နီတမံၤဘၣ်. စၢ်ကွၢ်တၢ်တစိၢ်ဖိဝံၤအလီၢ်ခံ ဖဲပအိၣ်တၢ်အလီၢ် ခီပညီဖဲ ခီပညီသုးအိၣ်တၢ်လီၢ်န့ၣ် သုးမီၤစိရိၤဒီး အစုဒုၣ်စုတီၤဖီလာ် တၢ်မူၤတၢ်ဘှီးအသုး ဒီးအသုးလၢအဂၤတဖၣ်ပာ်ဖှိၣ်ထီၣ်ဃုာ်အသးဒီး BGF သုးတဖၣ် ပာ်ဖှိၣ်ထီၣ်သးဒီးဟဲထီၣ်ဝဲန့ၣ်လီၤ. ဟဲထီၣ်ဒီးတၢ်စးထီၣ်ခးဝဲ ခီပညီသုးပာ်ဖှိၣ် ဗံနုၤသုးကျိၤပှၤတဖၣ်ဒီးကျိဖိကျိဖးဒိၣ်အဃိန့ၣ်လီၤ. သုးမီၤစိရိၤဒီးတၢ်မူၤတၢ်ဘှီးအသုးတဖၣ် BGF သုးတဖၣ် ကအိၣ်ဝဲဒၣ်အနီၣ်ဂံၢ် 80 ဂၤဃၣ်ဃၣ်န့ၣ်လီၤ. လၢတၢ်န့ၣ်အဃိ ခီပညီဒီး ဗံနုၤသုးကျိၤအပှၤတဖၣ် အိၣ်ခိးခးဝဲဂၢၢ်ဂၢၢ် ဒီးတဂုၤက့ၤခံဘၣ်အဃိ ခိးခးလၢတၢ်သူၣ်ဒူသးဒူအပူၤအဃိ သုးမီၤစိရိၤစုဒုၣ်စုတီၤဖီလာ် တၢ်မူၤတၢ်ဘှီးအသုး ဒီး BGF သုးတဖၣ် ပာ်ဖှိၣ်ထီၣ်သးတကပၤ ဘၣ်ဒိဘၣ်ထံးဒီးသံအါ ခီဖျိလၢကသံၣ်တကီဂံၢ်ဘါတအိၣ်လၢၤအဃိဒီး က့ၤဂုၤက့ၤခံ ဃ့ၢ်ဝဲဒ်ဆၣ်ဖိကီၢ်ဖိအသိးန့ၣ်လီၤ. သုးမီၤစိရိၤဒီးတၢ်မူၤတၢ်ဘှီးအသုး ဒီး BGF တဖၣ် သံဒီးဘၣ်ဒိအဝဲအဃိ ခီပညီဗံနုၤအသုးပာ်ဖှိၣ်တဖၣ် သုးဒ့လွံၢ်တကပၤန့ၣ် ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအဃိ သံဝဲဖဲတၢ်မဲာ်ညါအိၣ်ဝဲ ဒီးဘၣ်ဆၣ်သနာ်က့ တၢ်ဃိထံက့ၤ အဝဲသ့ၣ်သံနီၣ်ဂံၢ်ဘၣ်ဒိလီၤတံၢ်စရီဒီး တလီၤတံၢ်ဒံးဘၣ်. သနာ်က့ မီၤစိရိၤအသုးစ့ၢ်ကီး ဃ့ၢ်ဝဲ ဃ့ၢ်ပိာ်ဝဲဒၣ်တၢ်မူၤတၢ်ဘှီးအသုးအခံ ဖဲတၢ်လဲၤထီၣ်ဆဲးက့ၤတၢ်လီၢ်တဘူးတယံၤဒီးတၢ်ဒုးဟီၣ်ကဝီၤဖဲဖဲန့ၣ်န့ၣ် တၢ်ထံၣ်န့ၢ်ဝဲဒၣ် ယၤမး ကသံၣ်သ့ၣ်တဖၣ်လီၤတဲာ်ဝဲ ဒီးတၢ်တယာ်ဝဲလၢ တၢ်မူၤတၢ်ဘှီးအသုး လၢဟဲပာ်ဖှိၣ်ထီၣ်သးဒီး BGF ဒီးသုးမီၤစိရိၤသ့ၣ်တဖၣ် ကအီဝဲကသံၣ်ကသ့ၣ်ဒီး ကဟဲထီၣ်သဖှိတၢ် ဘၣ်ဆၣ်သနာ်က့ ခီဖျိလၢဘၣ်ဒိဘၣ်ထံး အဝဲအဃိ အသ့ၣ်က့ၤဂုၤလီၤက့ၤအခံန့ၣ်လီၤ. ဘၣ်ဃးဒီးတၢ်ဒုးလၢရၤမတံဟီၣ်ကဝီၤအံၤန့ၣ် ကစဲးတွံၢ်ကဒီးအသးန့ၣ် တကတၢၢ်ဒံးဝဲဘၣ်အဂ့ၢ်န့ၣ် ဒီး KNLA ခီပညီသုးကျိၤဒီး KTLA ဗံနုၤသုးကျိၤသုးပာ်ဖှိၣ် သုးဒ့လွံၢ်တကပၤ အသ့ၣ်ပာ်ဖျါထီၣ်ဝဲတၢ်ဂ့ၢ်န့ၣ်လီၤ. အဝဲန့ၣ်တၢ်ဂ့ၢ်စီၣ်ခံခါတခါ တၢ်ကစီၣ်သၢခါတခါ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်သၢခါတခါအီၤဒ်န့ၣ် မ့ၢ်ဝဲဒၣ်ဒ်အံၤနီၤ, လါအ့ဖြ့ၣ် 9 သီ 2023 နံၣ် The Voice of Spring အတၢ်ကစီၣ်တၢ်ဂ့ၢ်တၢ်ကျိၤပာ်ဖျါထီၣ်က့ၤဝဲဒၣ် တၢ်ဂ့ၢ်ကွဲးလီၤဝဲ 10 တနၣ်ရံၣ်လံ. တၢ်ကစီၣ်တၢ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ ဘၣ်ဃးဒီးပှၤလၢအကူၣ်ကဒါက့ၤ KTLA Lion Battalion Commando သုးကျိၤဒီးအပှၤလၢအမၤသကိးတၢ်တဖၣ်ဒ်အမ့ၢ် KNU KNLA PC KNLA သုးကျိၤတဖၣ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီး BGF သုးတနီၤ မ့ၢ်ဝဲ KNU ဖးအါကီၢ်ရ့ၣ် KNLA သုးက့နီၣ်ဂံၢ် 7 သုးက့ခိၣ်ဖီဒိၣ် ဒီးဒုးယၤခိၣ်ဒံၣ်ကွဲၤ ဒီး KNLA GOC သုးရိၣ်မဲခိၣ်ကျၢၢ် Johnny တဖၣ်အတၢ်ကူၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤ သုးခိၣ်အဲၣ်စ့ဝါ တီခိၣ်ရိၣ်မဲဝဲဒၣ် KTLA Lion Battalion Commando အသုးကျိၤ ဒီးသိၣ်မှံၤသုးလၢဟဲပာ်ဖှိၣ်မၤသကိးတၢ်တဖၣ်မ့ၢ်ဝဲဒၣ် KNLA 101 သုးက့ 7 KNU KNLA PC ဗျူဟာ အဂၤသ့ၣ်တဖၣ် ဒီး KNLA သုးက့ 7 သုးရ့ၣ် 19 သုးဒ့ 3 ဒီး PDF သ့ၣ်တဖၣ် ပၣ်ဃုာ်စ့ၢ်ကီးဒီး BGF အပှၤတနီၤဝံၤ ဒီးဖဲန့ၣ်အခါ ဖဲလါအ့ဖြ့ၣ် 4 သီ လါအ့ဖြ့ၣ် 5 သီ 2023 နံၣ် တၢ်စးထီၣ်ဝဲတၢ်ဒုးတၢ်ရဲၣ်တၢ်ကျဲၤ ဒီးတၢ်နုာ်လီၤခးဝဲဒၣ်စွ့ကိၣ်ကိၣ် လၢမ့ၢ်ဝဲဒၣ် စွ့ကိၣ်ကိၣ်ဝ့ၢ်သီတၢ်လီၢ်ဟီၣ်ကဝီၤတဖၣ်လီၤ. ဒီးစးထီၣ်ဖဲန့ၣ် တုၤလၢ Lion Battalion Commando သုးကျိၤသုးပာ်ဖှိၣ်နုာ်လီၤဝဲလၢတၢ်ကိးပူၤယိၤထီၣ်တစဲးဒီး ဖဲန့ၣ်အခါ ဖဲလါအ့ဖြ့ၣ် 7 သီ 2023 ဒီးလါအ့ဖြ့ၣ် 4 သီ လါအ့ဖြ့ၣ် 8 သီ 2023 နံၣ်န့ၣ် KNU သုးက့ 7 KNU KNLA သုးက့ 7 သုးက့ခိၣ်ဖီဒိၣ်ဒီး ဒုးယၤခိၣ်ဒံၣ်ကွဲၤဟ့ၣ်လီၤတၢ်ကလုၢ်လၢ တၢ်ကဘၣ်ခးကဒါက့ၤ Lion Battalion သုးကျိၤ အဲၣ်စ့ဝါ အသုးပာ်ဖှိၣ်တဖၣ်အဃိ ပှၤလၢအနုာ်လီၤပာ်ဖှိၣ်မၤသကိးတၢ် ဒီးသုးခိၣ်အဲၣ်စ့ဝါအကျါ PC အပှၤတနီၤ 101 အပှၤ ဒီး BGF အပှၤသ့ၣ်တဖၣ်န့ၣ် ယိၤကဒါက့ၤဘီဒီး က့ၤပာ်ဖှိၣ်ကဒါက့ၤအသးဒီး BGF ဒီးသုးမီၤစိရိၤ ဒီးသုးက့ 7 အပှၤအဃိ ကဝီၤကဒါက့ၤဝဲဒၣ် အဝဲသုးခိၣ်အဲၣ်စ့ဝါအပှၤဒီး ခးကဒါက့ၤဝဲဒၣ် Lion Battalion အပှၤအဃိ သုးရ့ၣ် 101 အပှၤအဂၤတဂၤ, သုးရ့ၣ် 19 အပှၤတဂၤ, ဒီးသုးကသံၣ်သရၣ်တဂၤစ့ၢ်ကီး KTLA sniper ကစၢ်စ့ၢ်ကီး သံတီၢ်က့ၤဝဲဒၣ်ဖဲတၢ်ကဝီၤခးက့ၤအကျါ ဖဲန့ၣ်ယဲၢ်ဂၤ, ဒီး PDF ခံဂၤ ခဲလၢာ်ယဲၢ်ဂၤဒီး တၢ်မၤန့ၢ်ဃုာ်ဒီးစုကဝဲၤဒီးသိလ့ၣ်တဖၣ်ခဲလၢာ်အဃိ ဒီး PDF လၢအဟူးဂဲၤလၢသုးက့ 7 ဟီၣ်ကဝီၤပူၤ လၢပၣ်ဃုာ်ပၣ်ဂီၢ်လၢပှၤကျါတဖၣ် ဖဲတၢ်နဲၣ်လီၤအိၣ်ဂ့ၤလၢတၢ်ကဘၣ်ခးကဒါက့ၤ KTLA Lion Battalion အသုးကျိၤအခါ အဝဲသ့ၣ်မၤတၢ်တပၢနီတမံၤဘၣ်ဒီး ဘၣ်တၢ်ဖီၣ်ဃံးအဝဲသ့ၣ်လၢ သုးက့နွံအပှၤသ့ၣ်တဖၣ်အဃိ အဝဲသ့ၣ်ဘၣ်အိၣ်က့ၤလၢပှၤစုဒုၣ်စုတီၤအဖီလာ်န့ၣ်လီၤ. ဒီး BGF လၢအလဲၤမၤလီၤနာ်အသးလၢ လဲၤနုာ်လီၤဃုာ်ဂဲၤသကိးဝဲဒၣ်လၢ အဝဲ Lion Battalion သုးကျိၤအကျါသ့ၣ်တဖၣ်စ့ၢ်ကီး အဝဲသ့ၣ် ဒီးအဝဲက့ၤအးလီၤက့ၤဝဲဒၣ်တၢ်စုကဝဲၤလၢမၤန့ၢ်သ့ၣ်တဖၣ်န့ၣ် က့ၤအးလီၤက့ၤဝဲဒၣ်ဆူ KNU KNLA သုးက့နွံဒံးအခိၣ်ဒီးသုးက့ခိၣ်အစုပူၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤ KNU ပှၤဃိထံတၢ် ပှၤဃိထံတၢ်သ့ၣ်ညါဘၣ်ဝဲလီၤတံၢ်လီၤဆဲးလၢ အမ့ၢ်ဝဲဒၣ် KNU ဖးကီၢ်ရ့ၣ် KNLA သုးက့နွံ သုးက့ခိၣ်ဖီဒိၣ်ဒီးဒုးယၤခိၣ်ဒံကွဲၤဒီး KNLA သုးရိၣ်မဲခိၣ်ကျၢၢ်ယီၤနံၤ အတၢ်နဲၣ်လီၤလိၤလိၤလၢ တၢ်ကဘၣ်ကူၣ်ဒီးခးကဒါက့ၤ Lion Battalion အသုးကျိၤသုးပာ်ဖှိၣ်အဃိ ဒီး KNU သုးက့နွံ သုးက့ခိၣ် ဒီးဒုးယၤခိၣ်အတၢ်မၤအံၤ တဘၣ်လိာ်ဖိးမံဝဲဒၣ်ဒီး KNU တၢ်ဘျၢမူဝါဒလၢ သုးက့အဂၤတဖၣ်ဘၣ်န့ၣ် သုးက့အဂၤတဖၣ်တၢ်ရဲၣ်တၢ်ကျဲၤဘၣ်န့ၣ် KNU ပှၤဃိထံတၢ်ကရူၢ်လၢတပာ်ဖျါအမံၤဘၣ်တဂၤ စံးဘၣ်ဝဲဒၣ် The Voice of Spring တၢ်ကစီၣ်သန့န့ၣ်လီၤ. အဝဲန့ၣ်ရှဲလီၤဒီပုၢ်ဒီဝဲၢ်နီၤ ဒ်တၢ်ကစီၣ်တဲအသိးဒီး ယတဲဒ်တၢ်ကစီၣ်အသိးလီၤ. သုမ့ၢ်ပှံၢ်ဒီးပှံၢ်ဒီး သုမ့ၢ်ပှံၢ်ဒီးဘၣ်ဒီးဝံၤလီၤ. အဝဲသုနုာ်လီၤဖးလၢ The Voice of Spring န့ၣ် အဝဲန့ၣ် ပယီၤကွဲးလီၤန့ၢ်သုလံ. အဝဲန့ၣ် BGF သံဒီး PDF ယီၢ်မဲာ်သၣ်, ကီၢ်သူလ့ၤသုးသံအီၤဒီး BGF ဒီးပယီၤက့ၤယီၢ်မဲာ်သၣ်, ပယီၤဖိယီၢ်ဝဲသုမဲာ်သၣ်မ့ၢ်နီၤ. အဃိန့ၣ်ဒီးဝံၤလီၤဝဲန့ၣ် အဝဲန့ၣ်ဒီးကွၢ်က့ၤလၢတၢ်ဂ့ၢ်တၢ်ကျိၤ ဒ်တၢ်ကစီၣ်ပာ်ဖျါဝဲဒ်အသိးဒီး ယစ့ၢ်ကီးယတဲဒ်ဒ်လီၤမ့ၢ်နီၤ. တမ့ၢ်လၢယပာ်ဒိၣ်ပာ်ထီယသးဘၣ်, တမ့ၢ်လၢယပာ်တၢ်ဒ်တၢ်ဂ့ၢ်တၢ်ကျိၤဟဲပာ်ဖျါထီၣ်ဝဲအသိးဒီး ယပာ်ဖျါအီၤလီၤ. ဒီးလံာ်ပရၢလၢမုၢ်ကီးတဘ့ၣ်နာ်က့ဒီး အဝဲန့ၣ်ဃုာ်ထီၣ်ဝဲဒၣ်လၢလါ January လံ ဖျါထီၣ်ဝဲခဲလၢာ်ခဲဆ့မ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးအိၣ်ဖဲအံၤ ဒ်တၢ်ကစီၣ်အသိးဒီး ယဲစ့ၢ်ကီး ဒ်မုၢ်နံၤမုၢ်သီအိၣ်ဝဲအသိးလၢယပာ်ဖျါဒ်တၢ်ကစီၣ်အသိးလီၤမ့ၢ်နီၤ. အဝဲန့ၣ် ယတမ့ၢ်လၢယအိၣ်ဃူဝဲညီနီတပၤဘၣ်. အဝဲ ခိၣ်နၢ်လၢအမံၤပၢ်လၢစရီပူၤဒီး ယပာ်ဖျါဒ်အမံၤပၢ်လၢစရီပူၤလီၤ. အဝဲဒီးတၢ်ကရၢကရိအမံၤသ့ၣ်တဖၣ်ပၣ်ဃုာ်ဝဲစ့ၢ်ကီးဖဲအံၤမ့ၢ်နီၤ. အဃိန့ၣ် ပမ့ၢ်ကွၢ်လၢ KNU KNLA တပၤဒီးသုးက့လၢအဂၤသ့ၣ်တဖၣ်ဒီး ဟ့ၣ်လီၤသးတဲာ်တဲာ်ဖျုးဖျုး ဒုးတၢ် မၤတၢ်သပှၢ်ကတၢၢ် ဒီးဂုာ်ကျဲးစၢးတၢ်လၢပှၤကလုာ်ကထူၣ်ဖျဲးတၢ်အဂီၢ် သနာ်က့ ပှၤလၢ တၢ် plan တနီၤမ့ၢ်နီၤ မ့ၢ်တၢ်သးလီၤပလိာ်ဒ်လဲၣ်, မ့ၢ်အသးလီၤပလိာ်ဝဲလၢကဒုးတၢ်လၢပှၤကလုာ်ဒီတကလုာ်အဂီၢ်ဧါ, မ့တမ့ၢ်သးလီၤပလိာ်ဝဲလၢ နသုးယသုးနဖှဲးယဖှဲးဒ်န့ၣ် ဒူၣ်ဒုးပတယာ်တဘၣ်မ့ၢ်နီၤ. အဝဲအံၤဒီးမ့ၢ်ဒၣ်တၢ်ကစီၣ်တၢ်ပာ်ဖျါဝဲတနံၤညါမ့ၢ်နီၤ. အဃိသတးဒီးဒီပုၢ်ဒီဝဲၢ် အဝဲအံၤဒုးဒီး အဝဲသုကနၣ်ကရှဲလီၤမ့ၢ်နီၤ တၢ်ဂ့ၢ်တၢ်ကျိၤဝဲအံၤ. ဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ နံၤလၢအဂ့ၤမ့ၢ်နီၤ ခဲခဲလၢယအိၣ်ဒီးတနီၤအိၣ်ဒီးဖးဖီမုၢ်လံ တၢ်ဂ့ၢ်တၢ်ကျိၤသ့ၣ်တဖၣ်ကမ့ၢ်ဒၣ်ထဲလီၤမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် ဒီးခိၣ်နၢ်သရၣ်သမါသ့ၣ်တဖၣ်ဒီးတၢ်ရဲၣ်တၢ်ကျဲၤလၢအဂၤသ့ၣ်တဖၣ် မ်သုက ကွၢ်ကၠူၣ်ခိၣ်နၢ်သ့ၣ်တဖၣ်တၢ်အိၣ်သးမ့ၢ်နီၤ. မ်ပဖီၣ်စုကဝဲၤဒီးပပၢၢ်ဆၢတၢ်လၢပပှၤကလုာ်အဂီၢ်န့ၣ် မ်ပတူၢ်ကစုတၢ်လၢ အဝဲဒၣ် တၢ်ကဘၣ်မၤနၢၤမၤဃၣ်က့ၤပကမျၢၢ်အဖီခိၣ်တဂ့ၤ, ပကဟူးဂဲၤလၢအဂ့ၤကတၢၢ်ဒီး ပဟဲမၤတၢ်ပၢၢ်ဆၢန့ၣ် ပကဲထီၣ်သုးတဂၤ အိၣ်ဒီးသုးတၢ်ဂံၢ်တၢ်သးဆံကတုၤတၢ်မနုၤဒုးခဲလၢာ် သုးတၢ်သိၣ်တူနီၤအိၣ်ခဲလၢာ် ဒီးစးထီၣ်ဂ့ၤလၢဂံၢ်ခီၣ်ထံးတပတီၢ်ဘၣ်တပတီၢ် ပှၤလၢလဲၤခီဖျိယံၤတဖၣ်န့ၣ် တၢ်ခွဲးတၢ်ယာ်အိၣ်ဒီးသုလီၤ. တၢ်ပၢၢ်ဆၢန့ၣ် မ့ၢ်ဒၣ်တၢ်လၢ သုကဘၣ်ကဟုကယာ်ကမျၢၢ် ဒီးကဘၣ်ဒုးတၢ်လၢ ပပှၤကလုာ်ကထူၣ်ဖျဲးတၢ်သဘျ့အဂီၢ်လီၤ. သနာ်က့န့ၣ် တမ့ၢ်ဝဲဒၣ် တၢ်မၤမ့ၢ်ဝဲမုၢ်ကျိၤဝဲၤကွာ်အဆၢကတီၢ်ဘၣ်ခဲခဲမ့ၢ်နီၤ. အဃိန့ၣ် တၢ်လၢတၢ်သဘျ့န့ၣ် ပလိၣ်ဘၣ်လီၤ. ပှၤကိးဂၤဒဲးလိၣ်ဘၣ်လီၤ. ဆၢကတီၢ်ခဲခဲန့ၣ် တၢ်သဘျ့န့ၣ် တအိၣ်ဝဲဒၣ်လၢကမျၢၢ်ဒီးသုးမုၢ်သံၣ်ဘိသ့ၣ်တဖၣ်အစုပူၤဘၣ်. တၢ်သဘျ့သ့ၣ်တဖၣ်န့ၣ် အိၣ်လၢခိၣ်နၢ်သ့ၣ်တဖၣ်အဟံၣ်ကရၢၢ်ပူၤလီၤ. သုးမုၢ်သံၣ်ဘိဒီးကမျၢၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်လၢ တၢ်ကလုာ်အဖီခိၣ် ကဒဲကဒဲဘၣ်ခးသံလိာ်သး, ဒီးကမျၢၢ်သ့ၣ်တဖၣ်ဒီး သုးမီၤစိရိၤတၢ်စုဆူၣ်ခီၣ်တကးအိၣ်ထီၣ်ဝဲအဃိန့ၣ် ကြၢးဆိကမိၣ်ထံက့ၤ ခိၣ်နၢ်သ့ၣ်တဖၣ်တနီၤန့ၣ် မ့ၢ်ဒၣ်ခိၣ်နၢ်လီၤ. အဝဲသ့ၣ်တၢ်ဖျဲလီၤ. သနာ်က့တၢ်ဖျဲန့ၣ် မ့ၢ်တၢ်ဖျဲဒ်လဲၣ်တကလုာ်လၢဒီး ဒိးထံဒိးနၢ်ဂ့ၤ အဃိန့ၣ် ပှၤကညီတဂၤန့ၣ် သးသမူတဂၤလၢဖျၢၣ်ဒ်သိးသိးလီၤ. တၢ်လၢကဘၣ်မၤဝဲန့ၣ် တၢ်ခွဲးတၢ်ယာ်အိၣ်ဒီး မ့ၢ်တီတမ့ၢ်တီန့ၣ်မ့ၢ်နီၤ. အဃိန့ၣ် ပှၤမ့ၢ်ပှံၢ်ထီၣ်ယၤပှံၢ်ထီၣ်ယၤဒၣ်ဝဲမ့ၢ်နီၤ. ဖဲယအိၣ်ဝ့ၢ်ဖဲစ့ၢ်ကီးန့ၣ် Johnny အမံၤအိၣ်ဒီဒူၣ်, မီၤဆံၣ်သူၤအမံၤအိၣ်ဒီဒူၣ်, သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ် တဘၣ်ဃးဒီးအဝဲသ့ၣ်ဘၣ်ဒီး ပတဘၣ်ဃးဒီးအဝဲသ့ၣ်ဘၣ်. တၢ်ဂ့ၢ်လၢအကဲထီၣ်သးဖဲဖဲအံၤဒ်န့ၣ် ဒ်တၢ်ကစီၣ်ပာ်ဖျါဝဲအသိး တၢ်ဂ့ၢ်တၢ်ကျိၤပာ်ဖျါဝဲအသိးန့ၣ် အဝဲန့ၣ်ယပာ်ဖျါလၢအမ့ၢ်အတီန့ၣ်လီၤ. အဝဲန့ၣ်သုမ့ၢ်တနာ်ဒီးသုနုာ်လီၤဖး The Voice of Spring န့ၣ် အဝဲန့ၣ်အီၤဒီးလၢ KNU ပှၤမူဘၣ်ဒါပှၤကတိၤတၢ်ပၢတပၤတကတဲဝဲဒ်လဲၣ် ကဖံးဝဲဒ်လဲၣ် တၢ်ခဲလၢာ်န့ၣ် အဝဲ နကလံၣ်ပှၤကညီလၢဆၢကတီၢ်ခဲန့ၣ် လံၣ်တန့ၢ်ဘၣ်မ့ၢ်နီၤ. တၢ်လၢပှၤကညီန့ၣ် အသမူဒ်န့ၣ် လံၣ်ကန့ၢ် အသံန့ၣ် လံၣ်တန့ၢ်ဘၣ်. ထံလၢပှဲၤမီတပှဲၤမီဒီး တယာ်ကွၢ်မ့ၢ်လီၤတံၢ်မ့ၢ်နီၤ. တရူးမီတသီၣ်ဘၣ် နလဲၤတပျးဘၣ်လၢဖျၢၣ်ဒၢဒီး ကမၣ်န့ၢ်နၤသ့. အဃိန့ၣ် တၢ်လၢထံန့ၣ် ကဘၣ်အိၣ်ဝဲဖဲတၢ်ပာ်ပနီၣ်အလီၢ်စ့ၢ်ကီးမ့ၢ်နီၤ. ဒ်န့ၣ်အသိးစ့ၢ်ကီး ပှၤနီၣ်ကါလၢ USA သ့ၣ်တဖၣ်မ့ၢ်ဂ့ၤ ကီၢ်တချၢန့ၣ်နီၤ ပ ပှၤပာ်ပနီၣ်ဝဲ limit မ့ၢ် ပာ်ပနီၣ်ဝဲဒၣ်သနာ်က့ ပှၤနီၣ်ဝဲဒၣ်တကတၢၢ်ဘၣ် ပှၤနီၣ်ဖဲကတၢၢ် နနီၣ်ဝဲတုၤလၢကတၢၢ်န့ၣ် နီၣ်ဘျီ 10 န့ၣ် နကျဲကတၢၢ်သ့စ့ၢ်ကီးမ့ၢ်နီၤ. အဃိတၢ်န့ၣ် ဒ်တၢ်ဂ့ၢ်တၢ်ကျိၤတၢ်ပာ်ဖျါဝဲအိၣ်အသိးဒီး ယပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မ်ပပှၤကလုာ် ကမ့ၢ်က့ၤတၢ်တမံၤဃီ တၢ်ဃူတၢ်ဖိး ဒီးဆိကမိၣ်ထံတၢ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.